တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. ဂီၤလၢအဂ့ၤကိးဂၤဒဲးလီၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤတၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ်, ပှၤမၢ်ကူးပာ်တ့ၢ်ကွံာ်ဆၣ်လၢအဆှၢအီၤ. မးသဲအဆၢဒိၣ် 2 အဆၢဖိ 2, ဒီးစံးဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤန့ၣ် မ့ၢ်အအိၣ်ဖဲလဲၣ်. အဂ့ၢ်ဒ်အံၤ, ပထံၣ်ဘၣ်အဆၣ်တဖျၢၣ်လၢမုၢ်ထီၣ်န့ၣ်, ဒီးပဟဲဘူၣ်ထီၣ်ဘါထီၣ်အီၤလီၤ. လံာ်စီဆှံတဆၢအံၤ မ့ၢ်အပာ်ဖျါထီၣ် န့ဆၢၣ်တၢ်ဘၣ်တ့တဖၣ် ကစၢ်ယွၤသူအဝဲသ့ၣ် ဒ်သိးကဆှၢပှၤဟီၣ်ခိၣ်ဖိတဖၣ်အဂီၢ်န့ၣ်လီၤ. န့ဆၢၣ်တၢ်ဘၣ်တ့လၢဟီၣ်ခိၣ်အဖီခိၣ်မ့ၢ်ဂ့ၤ, လၢမူကပိာ်လိၤမ့ၢ်ဂ့ၤ, ဆှၢပှၤဟီၣ်ခိၣ်ဖိတုၤမုၢ်မဆါတနံၤညါအံၤန့ၣ်လီၤ. ပပာ်တ့ၢ်န့ဆၢၣ်တၢ်ဘၣ်တ့လၢပတၢ်အိၣ်မူအပူၤတသ့ဘၣ်. ပမ့ၢ်ပာ်ထီၣ်ကစၢ်ယွၤအစုတၢ်ဘၣ်တ့တဖၣ်အဃိ, တၢ်ကီတၢ်ခဲကဘၣ်ပှၤန့ၣ်လီၤ. ပသူအီၤမ့ၢ်တဘၣ်စ့ၢ်ကီး ကဲထီၣ်တၢ်ကီတၢ်ခဲလၢပဂီၢ်န့ၣ်လီၤ. လီၤဆီဒၣ်တၢ် ဖဲကစၢ်ခရံာ်အိၣ်ဖျဲၣ်ထီၣ်အဆၢကတီၢ်န့ၣ်, ကစၢ်ယွၤဃုထၢတၢ်ဘၣ်တ့လၢမူကပိာ်အလိၤ လၢအမ့ၢ်ဆၣ် ဒ်သိးကဆှၢပှၤဆူခရံာ်အအိၣ်န့ၣ်လီၤ. ဖဲကစၢ်ခရံာ်အိၣ်ဖျဲၣ်ထီၣ်န့ၣ်, ပှၤကူၣ်ဘၣ်ကူၣ်သ့လၢကီၢ်မုၢ်ထီၣ်တဖၣ် ဟဲဆူဝ့ၢ်ယရူၤၡလ့ၣ်ဒီး သံကွၢ်တၢ်ဒီးစံးဝဲ, ဖိသၣ်လၢအအိၣ်ဖျဲၣ်ထီၣ်, ဒီးလၢအကကဲထီၣ်ပှၤယူဒၤဖိတဖၣ်အစီၤပၤတဂၤန့ၣ် မ့ၢ်အအိၣ်ဖဲလဲၣ်. ပထံၣ်ဘၣ်တ့ၢ်လံအဆၣ်လၢမုၢ်ထီၣ်တခီ, ဒီးပဟဲသကိးလၢပကဘူၣ်ထီၣ်ဘါထီၣ်အီၤအဂီၢ်လီၤ. ပှၤကူၣ်ဘၣ်ကူၣ်သ့တဖၣ် ဖဲယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်န့ၣ်, အဝဲသ့ၣ်ထံၣ်ဘၣ်ဆၣ်လီၤဆီတဖျၢၣ် ကပီၤထီၣ်လၢမူခိၣ်အဃိ, ကွၢ်ထံကွၢ်ဆးဝဲ ဒ်အတၢ်ကူၣ်ဘၣ်ကူၣ်သ့အသိး, ဒီးသ့ၣ်ညါဝဲလၢစီၤပၤအသီတဂၤ ဟဲအိၣ်ဖျဲၣ်ထီၣ်ဝဲန့ၣ်လီၤ. လၢတၢ်န့ၣ်အဃိ, အဝဲသ့ၣ်သးအိၣ်ထံၣ်ဘၣ်ဝဲ, ဒီးဘူၣ်ထီၣ်ဘါထီၣ်ဘၣ်ဝဲအဃိ, ဟးထီၣ်လၢအတၢ်အိၣ်တၢ်ဆိးအလီၢ်န့ၣ်လီၤ. ဖဲအဝဲသ့ၣ်လဲၤတၢ်န့ၣ်, ဆၣ်တဖျၢၣ်လၢထံၣ်ဘၣ်ဝဲန့ၣ် ဆှၢအဝဲသ့ၣ်လီၤ. ဆၣ်တဖျၢၣ်လၢဆှၢပှၤကူၣ်ဘၣ်ကူၣ်သ့တဖၣ်န့ၣ် ဟ့ၣ်ထီၣ်အတၢ်ကပီၤ, ဒီးဒုးနဲၣ်အဝဲသ့ၣ်ကျဲ လၢမုၢ်နၤအဆၢကတီၢ်လီၤတံၢ်လီၤဆဲးန့ၣ်လီၤ. ဖဲအဝဲသ့ၣ်လဲၤတုၤဆူဝ့ၢ်ယရူၤၡလ့ၣ်အခါန့ၣ်, ပှၤကူၣ်ဘၣ်ကူၣ်သ့တဖၣ် တကနၣ်ဃုာ်ဆၣ်လၢအဆှၢအီၤတဖျၢၣ်န့ၣ်လၢၤဘၣ်. ပာ်တ့ၢ်ကွံာ်ဆၣ်န့ၣ်လီၤ. အဝဲသ့ၣ်လဲၤဒီးပာ်ဂံၢ်ပာ်ဘါလၢဟီၣ်ခိၣ်အစီၤပၤန့ၣ်လီၤ. လၢတၢ်န့ၣ်အဃိ, တၢ်ကွၢ်ဆၢၣ်မဲာ်, တၢ်ဟီၣ်တၢ်ယၢၤဘၣ်ဃး တၢ်မၤသံဖိသၣ်လၢအသးအိၣ် 2 နံၣ်, ဒီး 2 နံၣ်ဆူအဖီလာ်ခဲလၢာ် စးထီၣ်အိၣ်ထီၣ်ဝဲဒၣ်န့ၣ်လီၤ. ဖိသၣ်တဖၣ် တသ့ၣ်ညါဆူစ့ၢ်ဆူထွဲ တၢ်ဂ့ၤတၢ်အၢ နီတစဲးဒံးဘၣ်. အခါဖဲန့ၣ် မိၢ်ပၢ်တဖၣ်ဘၣ်အံးထွဲကွၢ်ထွဲအီၤဂ့ၤဂ့ၤကလဲာ်အဆၢကတီၢ်န့ၣ်လီၤ. ဘၣ်ဆၣ်ဖိသၣ်လၢလီၤအဲၣ်လီၤကွံတဖၣ်, ဖိသၣ်လၢအတၢ်ကမၣ်တအိၣ်နီတစဲးတဖၣ်အံၤ, ဘၣ်တၢ်မၤသံကွံာ်အီၤန့ၣ်, ပမ့ၢ်စံးလၢပှၤကူၣ်ဘၣ်ကူၣ်သ့တဖၣ် ပာ်တ့ၢ်ကွံာ်ဆၣ်လၢအဆှၢအီၤအဃိန့ၣ် တကမၣ်ဝဲဘၣ်. ဆၣ်အံၤန့ၣ် မ့ၢ်ကစၢ်ယွၤအတၢ်ဃုထၢလီၤဆီ လၢကဆှၢပှၤကူၣ်ဘၣ်ကူၣ်သ့တဖၣ်ဆူ ခရံာ်အိၣ်ဖျဲၣ်ထီၣ်အလီၢ်အဃိ, ဖဲအဝဲသ့ၣ်နၢ်ဟူစီၤပၤအတၢ်စံးတၢ်ကတိၤဝံၤဒီး ဟးထီၣ်ဝဲ, ဒီးလဲၤတၢ်လၢကျဲအခါန့ၣ်, ဆၣ်လၢအထံၣ်တ့ၢ်ဝဲလၢမုၢ်ထီၣ်တဖျၢၣ်န့ၣ် ဟဲဖျါထီၣ်ကဒီးလီၤ. တုၤအဝဲသ့ၣ်ထံၣ်ဘၣ်ဆၣ်တဖျၢၣ်န့ၣ်ဒီး အသူၣ်ခုအသးခုဒိၣ်ဒိၣ်ကလဲာ်န့ၣ်လီၤ. ဆၣ်အံၤလဲၤတၢ်လၢအဝဲသ့ၣ်အမဲာ်ညါ တုၤအအိၣ်ကတီၢ်ဖဲ တၢ်လီၢ်လၢဖိသၣ်အိၣ်ဝဲအဖီခိၣ်န့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ကစၢ်ယွၤမ့ၢ်သူဝဲဒၣ်အစုတၢ်ဘၣ်တ့တဖၣ် ဒ်သိးကဆှၢပဝဲဒၣ်ပှၤဟီၣ်ခိၣ်ဖိတဖၣ် ထဲထဲန့ၣ်ညါအဃိ, ကစၢ်ယွၤအနီၢ်ကစၢ်ဒၣ်ဝဲ ဆှၢပှၤ ကွၢ်ထွဲပှၤန့ၣ် လံာ်စီဆှံပာ်ဖျါဝဲဒ်အံၤ, ပှၤလၢအကွၢ်လီၤနၤန့ၣ် တမံဘၣ်ဝဲဘၣ်. ကွၢ်ကွၢ်, ပှၤလၢအကွၢ်အံၣ်စရ့လးတဂၤန့ၣ် တမံဘၣ်, ဒီးတမံခ့ဘၣ်. ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ကအံးလီၤကကွၢ်လီၤနသးလီၤ. လၢတၢ်န့ၣ်အဃိ ပဝဲဒၣ်ပှၤစူၢ်က့ၤနာ်က့ၤခရံာ်ကိးဂၤဒဲး, မ်ပသုတပာ်တ့ၢ်ကွံာ်ယွၤလၢပတၢ်လဲၤကျဲအပူၤတဂ့ၤ. မ်ပကပျဲယွၤဆှၢပှၤ, ဒီးလဲၤတၢ်လၢ အတၢ်နဲၣ်ကျဲအပူၤတက့ၢ်. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ် ကိးဂၤဒဲးတက့ၢ်.